န့ၣ် စခါန့ၣ် ပထီၣ်န့ၢ်လံနီၤ, ပယီၤန့ၣ် အဝဲလၢာ်လံနီၤ, ပသ့စ့ဝံၤလံ ပဟးက့ၤလီၤလံနီၤ. တၢ်ဝဲန့ၣ် အဝဲပက့ၤအိၣ်ဘှံးအိၣ်သါတကၠိၢ်ဖိ ပမၤတၢ်ဖံးတၢ်မၤဝံၤလံ. အဝဲန့ၣ် ပစးထီၣ်လၢဂီၤခီ, ဂီၤခီ 5 နၣ်ရံၣ် ဝံၤဒီးလၢဟါခီ, ဟါခီဝဲလၢဂီၤခီ 11 နၣ်ရံၣ်နီၤ, ဝံၤလံနီၤ, ပတၢ်ဖံးတၢ်မၤ ပသ့စ့လၢာ်လံ, ပဟးက့ၤလံ. တၢ်ဘျုးလီၤ, မ့ၢ်န့ၢ်တၢ်မၤနၢၤတဝီလံနီၤ. ပှၤလၢဂ့ၢ်ခိၣ်နၢ်သရၣ်သမါဖိမုၣ်ဖိခွါ သူၣ်ဘီၣ်သးစၢ် ဒီးမုၣ်ကမဲဖိဃဲ ဒီးယပှၤကလုာ်ခိၣ်နၢ်ဒီးသုးမုၢ်သံၣ်ဘိခဲလၢာ်ခဲဆ့ ဆၢဂ့ၤဆၢဝါသု ဂီၤနံၤဟါလၢအဂ့ၤနီၤ. ပဝဲဒၣ်တၢ်ပာ်ကဲအါအဲၣ်ဘၣ်သုဒိၣ်မးလီၤ. ဒီးယအဲၣ်ဒိးတဲကလီၤ, တဟါအံၤန့ၣ် ပထံၣ်ဘၣ်တၢ်ဒုးကုၢ်ထီၣ်ဝဲတၢ်လီၢ်တတီၤ, အဝဲန့ၣ် တၢ်ဒုးကုၢ်ထီၣ်တၢ်လီၢ်တတီၤန့ၣ် ယဆိကမိၣ်ဒုး ပမ့ၢ်တဲဟီန့ၣ် အဝဲန့ၣ် အတဲဝဲဒၣ်လၢ အကိးဝဲတၢ်လီၢ်အမံၤလၢ ကၠိၣ်ဒိနီၤ, ကၠိၣ်ဒိန့ၣ် အဝဲန့ၣ် ကီၢ်သူလ့ၤသုးမုၢ်ဒိၣ် KTLA သုးမုၢ်ဒိၣ် လၢသုးခိၣ်စ့ ဘၣ်တၢ်တီခိၣ်ရိၣ်မဲလၢသုးခိၣ်စ့ဝါ ဒီးသုးကျိၤသ့ၣ်တဖၣ်နုာ်လီၤခးဝဲဒၣ်ပၢၤကီၢ်အတၢ်လီၢ်, ဒီးပၢၤကီၢ်တဖၣ်န့ၣ်ဒုး ကံၣ်တိၤတရံးဒုးကဘျးတဟးဘျုးဒုးတဟီ, ကကဲအသးဘံလါဆၣ်ဘျုးဒုးတဟီ, တၢ်နီၢ်နီၢ်ဒုး အဆၢကတီၢ်ဘၣ်လံလၢပဘၣ်နီၣ်ဟးထီၣ်ကွံာ်အီၤလံမ့ၢ်နီၤ, တၢ်အတၢ်လီၢ်တၢ်ကျဲအိၣ်ဒ်သိးအခဲအံၤ အနီၣ်ဟးထီၣ်ကွံာ်ပှၤကညီခဲဂီၤ ယကတဲဂ့ၢ်တၢ်ဂ့ၢ်ထဲန့ၣ်တက့ၢ်. ကွၢ်ဒ်သိး ပှၤကညီအိၣ်လၢဝ့ၢ်တကူၣ် လၢမယါကီၢ်သ့ၣ်တဖၣ် လၢကဝီၤဒ့ 3 ကဝီၤဒ့ 1 ကျါ နီၣ်ဟးထီၣ်ကွံာ်ဝဲ, နီၣ်ဟးထီၣ်ကွံာ်ဝဲ, ဒ်သိးအတၢ်ကဟးထီၣ်ဝံၤလၢတၢ်လီၢ်ဝဲန့ၣ် ဒ်သိးအတၢ်သူထီဒါလၢာ်အီၤတဂ့ၤ, ထီဒါသုတချုးလၢာ်တဂ့ၤ, ပှၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ COVID-19 ဖဲန့ၣ် တၢ်ဃုအီၣ်ဃာ်အီၤဖဲန့ၣ်, တၢ်မၤနၢၤမၤဃာ်အီၤဒ်န့ၣ် တၢ်ဖၠါမူဖးဆါ, တၢ်မၤနၢၤဒီဒူၣ်လီၤ. မ့ၢ်လၢအ့စ့ၣ်တဖၣ်နးဒိၣ်ဒံး, ပှဲၤဃ့ဒီးမီၢ်တီၤတုၤဒီတန့ၢ်လၢၤဘၣ်. အဃိန့ၣ် အဝဲသ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဘၢဘၢန့ၣ်ညါအဃိန့ၣ်န့ၣ် ယသ့ၣ်ညါလၢ အဝဲန့ၣ် ပသုးခိၣ်စ့ဝါသုးကျိၤစ့ၢ်ကီးနုာ်လီၤတဒၣ်ဝဲတဂီၢ်န့ၣ် စးလၢ 5 နၣ်ရံၣ်န့ၣ် ခ့ပိာ်လီၤ, ခ့ပိာ်လီၤ ယတဲဒၣ်ခဲန့ၣ် ပိာ်လီၤ. ဒီးအဝဲန့ၣ် ဝါဃံသ့ၣ်တဖၣ်န့ၣ် အပှၤမ့ၢ်တံၢ်လဲၣ်ကၠီဖျ့န့ၣ် ကဟဲလူၤမၤစၢၤလၢကါဒီးဟဲတဘူၣ်, ဟဲလၢခီၣ်ဒ့ဒီးလူၤတချုးအဃိန့ၣ် ဟဲမၤနၢၤလၢကဘီယူၤလီၤ. ဟဲမၤနၢၤလၢကဘီယူၤလီၤ. ကဘီယူၤတကျါအံၤန့ၣ် ယတထံၣ်အလီၤတဲာ်နီတဘ့ၣ်ဘၣ်. နပကွၢ်လၢသုးက့လွံၢ်ဘၣ်ဒီးပှၤန့ၣ်မးဒီးအတၢ်လီၤတဲာ် ပသ့ၣ်ညါဘၣ်န့ၣ် လီၤတဲာ်တဘ့ၣ်, မ့ၢ်အစဲးဟးဂီၤလီၤတဲာ်ဧါ, ဒီးအန့ၣ်တဘ့ၣ်အနၢ်ဟူတဲဝဲအဟဲဒၣ်တၢ်ကဲထီၣ်အူထီၣ်. အဃိန့ၣ် တၢ်ဝဲန့ၣ်န့ၣ်မ့ၢ်ဒၣ်တၢ်ထုကဖၣ်အစိကမီၤ, တၢ်ဝဲန့ၣ်မ့ၢ်ဝဲဒၣ် ပပှၤကလုာ်လၢဟီၣ်ခိၣ်ချၢဒီတဖျၢၣ် မုၣ်ကမဲဖိဃဲ သူၣ်စၢ်သးဘီၣ် တၢ်အိၣ်ဖှိၣ်သရၣ်သရၣ်ဒိၣ်သမါထီသ့ၣ်တဖၣ် ထုကဖၣ်ဝဲလၢ တၢ်ဝဲကကဲထီၣ်အဃိန့ၣ် တၢ်ဆိကမိၣ်ဘၣ်. အဃိန့ၣ် သုးမီၤစိရိၤန့ၣ် ကၠီၣ်ညၣ်လီၤဝဲဒၣ်လၢ အဝဲန့ၣ် TV ပူၤ ကၠီၣ်ညၣ်လီၤလၢဘီမုၢ်စၢဖှိၣ်န့ၣ် အပှၤသုးဖိအိၣ်လွံၢ်ကလီၢ်, ဘၣ်ဆၣ်န့ၣ် လွံၢ်ကလီၢ်န့ၣ် အဒွးဃုာ်ဒီးစုတူာ်ခီၣ်ကးမဲာ်ဘျီၣ်, ယဆိကမိၣ်ကန့ၣ်, နာ်က့န့ၣ် နီၢ်နီၢ်န့ၣ် တၢ်လၢသုးဝါဃုန့ၣ် အပှၤတအိၣ်ဘၣ်န့ၣ်, လၢပအိၣ်ဒံးလၢကီၢ်သူလ့ၤအပူၤခါန့ၣ် သုးကျိၤတကျိၤတဘိန့ၣ် အတၢ်မ့ၢ်အိၣ် 70 န့ၣ် အတၢ်မ့ၢ်ဟးသံလၢပှၤလွံၢ်ဂၤယဲၢ်ဂၤ အဂၤ 10 20 တပာ်ဖျါထီၣ်ဝဲဘၣ်. တဲဝဲလၢအတၢ်မူလီၤ. ဘၣ်မနုၤလဲၣ်န့ၣ် အတၢ်မူလၢန့ၣ် အပှၤလၢအသံကျါန့ၣ် အဝဲအသုးရ့ၣ်ခိၣ်န့ၣ် အီၣ်ကဒါက့ၤဝဲဒၣ်အလါလဲ, တဆၢဂ့ၤတၢ်ကစီၣ်လၢအဖိမါအိၣ်ဘၣ်, အဖိမါ တၢ်လၢပယီၤသုးန့ၣ် အဝဲမၤတမံၤ အဝဲ ဝါဃံကျါန့ၣ် အဝဲအဖိအဝၤမ့ၢ်လဲၤတၢ်မဲာ်ညါန့ၣ် အဖိအမါန့ၣ် မ့ၢ်တၢ်ဟဲအိၣ်လၢသုးကလၢၤပူၤ လၢအသုးဘါရဲၣ်လၢအကွၢ်ထွဲအပူၤ အကွၢ်ထွဲဝဲလီၤ. ဟဲကွၢ်ထွဲဝဲ, ဒီးအဖိအဝၤသံန့ၣ် တဒုးသ့ၣ်ညါဘၣ်. ဒီးသုး အဝဲန့ၣ် ဗျူဟာမှူး လၢအအိၣ်လၢအကွၢ်ထွဲသုးကလၢၤကျါန့ၣ်က့န့ၣ် လံာ်တၢ်လီတၢ်, လံာ်တၢ်လီတၢ် အခီပညီ က့န့ၣ် မ့ၢ်ဘၣ်ဆှၢလၢသုးကျိၤန့ၣ် အကလီၢ် 100 န့ၣ် ဆှၢဝဲအကလီၢ် 90, လီၤတုၤဂၤလၢအကလီၢ် 90 န့ၣ် အဝဲန့ၣ် သုးကျိၤခိၣ်လၢနဂၤန့ၣ် ကဘၣ်နီၣ်လီၤက့ၤအဖိ အဖိလံၤပှၤသုးဖိသ့ၣ်တဖၣ်န့ၣ် အလါလဲန့ၣ် နီၣ်လီၤဝဲဘၣ်န့ၣ် အဝဲအီၣ်တ့ၢ်ဝဲလၢအတၢ်သံကျါန့ၣ်, အတၢ်သံကျါန့ၣ်န့ၣ် အတၢ်သံကျါန့ၣ် အတတီၢ်စရီဘၣ်, တဲဝဲလၢအတၢ်အိၣ်လီၤ. ဘျီဒီး အပှၤလၢအသံကျါန့ၣ် အဝဲအီၣ်လါလဲ, အအီၣ်က့ၤဝဲအလါလဲ, ဒီးလၢယအိၣ်ဘၣ်ဃီလိာ်ကျိကၠိန့ၣ် ယသ့ၣ်ညါဘၣ် ပယီၤအိၣ်လၢသံမုၢ်ထၣ်သ့ၣ်တဖၣ်န့ၣ် လၢ ဖုဘီလဲၤရှ့ဝံၤအီၤတဒူၣ်န့ၣ် ပယီၤတဒူၣ်န့ၣ် လၢညါဟီန့ၣ် အဝဲန့ၣ် ခလရ ဖဲန့ၣ်ခါယသ့ၣ်ညါအဝဲန့ၣ် ခလရ 55 မ့ၢ်နီၤ, သုးကျိၤ 55 န့ၣ်, အန့ၣ်ဖဲန့ၣ်ပှၤကွၢ်ထွဲသုးကျိၤဖဲန့ၣ်ခါန့ၣ် ဗိုလ်မှူးကိုကို ယလဲၤရ့ဘၣ်အီၤ ယမ့ၢ်ပှၤလၢအလဲၤဆှၢ တၢ်ဖိတၢ်လံၤလၢ ပကညီကမျၢၢ်ဝဲလၢကျီမုၢ်ကျီခံဒၢသ့ၣ်တဖၣ်လၢပှဲၤဒီးမ့ၢ်ယလဲၤဆှၢ, အန့ၣ်ဗိုလ်မှူးကိုကိုအီၤန့ၣ် အဝဲအသုးကျိၤန့ၣ် 55, အဝဲသ့ၣ်တဖၣ်န့ၣ် ဟးပှ့ၤကျိ, အဘၣ်မနုၤယဆိကမိၣ်ပယီၤသုးဒီး ပယီၤသုးဒီး အဟဲဒုးပှၤကညီဒီး ဟးဃုပှ့ၤလၢပှၤကညီကျိအခီပညီလဲၣ်. လၢခံဘျီန့ၣ် ယသ့ၣ်ညါ ယသကိးလၢအအိၣ်လၢပယီၤကျါဖဲန့ၣ်တဂၤန့ၣ် အကဲအိၣ်လၢကီၢ်ချၢလံ, တယၢၤမံၤယၢၤသးဘၣ်. အဝဲပှ့ၤန့ၢ်ဝဲ, အပှ့ၤန့ၢ်ဝဲပယီၤကျိကျါန့ၣ်, ဘျီဒီးဖဲန့ၣ်အါတဘၣ်လၢပပှၤကလုာ်န့ၣ် လီၤပျံၤလီၤပြါဘျီ အ့ၣ်ခံတခိၣ်မးခံမၢသၢမၢ, ယၤတခိၣ်မးတမၢ ယပှၤခံမၢဒီး ပှၤဆၣ်အိၣ်ပှၤပှ့ၤတအိၣ်ဘၣ်ဟီ, ပှၤဆၣ်အိၣ်ပှၤပှ့ၤတအိၣ်ဘၣ် ပှၤပဲဝံၤအီၤဒ်န့ၣ် နမ့ၢ်ဟးကွၢ်လီၤလၢမဲာ်ယဲၢ်ကျိဒီး ကျိအိၣ်ကစၢၢ်ပူၤပၤ နကွၢ်မ့ၢ်ခါခံမ့ၢ်ခါကျိ ကျိအိၣ်ပဲဝံၤဒီးပှၤတၢၢ်လၢာ်ဒီး ဖဲန့ၣ်ခိၣ်ဘီကဲထီၣ်သးဝံၤလီၢ်ခံန့ၣ် တၢ်ကျါန့ၣ် ပှၤဟးဂူာ်ဟးဂီၤရၣ်ဒီဒူၣ်, အဃိန့ၣ်ဒီး ယသံကွၢ်ဘၣ် မနုၤဃိနဘၣ်ပှ့ၤန့ၣ် ပယီၤကျါကျိ, ပယီၤကျါန့ၣ် အမၤကါအံၤ, ပယီၤဟဲထီၣ်ဖဲန့ၣ်ကျါန့ၣ် အတဟးခးတၢ်ဘၣ်, ဘျီဒီး အဒ်သိးဝဲဒၣ်ဒ်သိးလၢ အသုးကျိၤလၢအဝဲအလီၢ်ခၢၣ်သးအဗျူဟာမှူးကသ့ၣ်ညါဝဲအဂီၢ်န့ၣ် အဝဲ ပှ့ၤဖဲန့ၣ်တခိၣ်လီၤ ဒိတၢ်ဂီၤ ဒိတၢ်ဂီၤဘျီဆှၢဝဲ, ဆှၢဘျီတဲဝဲဒၣ်သးလဲၤခးန့ၢ်ပယီၤတၢ်လီၢ်, သးဟဲထီၣ်န့ၢ် KNU သဘိၣ်ကျါန့ၣ် အတၢ်လီၢ် သးမၤန့ၢ်အကျိ မၤန့ၢ်အဝၤ, ဘျီပှၤဟ့ၣ်အီၤ အဝဲကဲသုးကျိၤခိၣ်စီၤ ပှၤဟ့ၣ်တိၢ်ထီၣ်ယၤဒူ, ပှၤဟ့ၣ်တိၢ်ထီၣ်လါလဲ, ဘျီဒီးပှၤမၤက့ၤအိၣ်ဘှံး, ပှၤသ့ၣ်တဖၣ်န့ၣ် ဟဲလီၤလၢကယၤတပၤမး လၢဘှဲကီၢ်လၢလွဲၢ်ကီၢ်တပၤန့ၣ် သုးကျိၤတဘိန့ၣ်အိၣ်လၢနပၤ, ကလီကလီကလီ, ငါငါန့ၣ် အအိၣ်လၢကလီ, ယလဲၤတုၤဘၣ်ယဲ ကလီန့ၣ်, အဃိန့ၣ် ဖဲန့ၣ်န့ၣ် ယသ့ၣ်ညါက့ၤအီၤ ပယီၤကျါဟဲလီၤလၢကီၢ်ဆၢန့ၣ် အဟဲလီၤလၢကညီကီၢ်ဆၢလၢယိၤကီၢ်ဒီးကညီကီၢ်ဆၢန့ၣ် အတၢ်ဖံးတၢ်မၤန့ၣ်မ့ၢ်ဒီးဝဲတဲကန့ၣ်, အလူၤပှ့ၤကျိ, ဝံၤဘျီက့ၤတီၢ်တၢ်ဂ့ၢ်လၢအဝဲတဲသးခးန့ၣ်, သးခးသံဝံၤနပှ့ၤ သးခးသံပှၤကညီ သးမၤန့ၢ်အကျိအဝၤ, ဘျီဒီးပှၤဟ့ၣ်အီၤယၤဒူ ဘျီဒီးပှၤဟ့ၣ်အီၤလါလဲကန့ၣ်, မ့မ့ၢ်လၢအပှၤသံကျါန့ၣ် အတပာ်ဖျါဘၣ်, သးပှၤတဘၣ်ဒိနီၢ်ဂၤဘၣ်, သးပှၤတဘၣ်ဒိနီၢ်ဘၣ်, နီၢ်နီၢ်ဒီးအပှၤဟဲထီၣ်ပှၤယွဲဒီးဘိသံခီၣ်တူာ်ခီၣ်ကၤ ဒ်န့ၣ်အိၣ်, အဃိန့ၣ်န့ၣ် အတၢ်လံၣ်တၢ်လီန့ၣ် ဝဲပသ့ၣ်ညါကနၣ်လီၤဘျီန့ၣ်, အဝဲ အပှၤကျါမ့ၢ်တုၤလၢမ့ၢ်က့ၤလီၤစ့စ့ဘျီန့ၣ် အဝဲတုၤလၢအကဘၣ်က့ၤ တၢ်လၢသုးန့ၣ် အတနံၣ်တဘျီ အဃုလါတဘျီ အဝဲ change, တၢ် change နီၤ, ဖဲမ့ၢ်တၢ်မ့ၢ် change ဘျီန့ၣ် အဝဲသ့ၣ်မၤဒ်လဲၣ် မ့ၢ်တုၤလၢအက့ၤလီၤတဘျီန့ၣ် အဝဲတဲလၢသးပှၤစံၣ်ဖျိး သးပှၤစံၣ်ဖျိး စံၣ်ဖျိးဒီးကျိဒီးဝၤ လဲၤစံၣ်ဖျဲးဃုတဘၣ်လၢၤဘၣ်, ဒ်န့ၣ် အမၤဝဲကန့ၣ်, ဝါဃံန့ၣ်မၤဝဲကန့ၣ်, ဒီးဆၢကတီၢ်ခဲအံၤန့ၣ်က့န့ၣ် သုးမီၤစိရိၤသ့ၣ်တဖၣ်န့ၣ် အကၠီၣ်ညၣ်လၢအသုးဖိလွံၢ်ကလီၢ်န့ၣ် တအိၣ်လၢၤဘၣ်က့ အတၢ်စံၣ်ဖျိးထဲ ပကနၣ်လၢတၢ်ကစီၣ်ဖးဒိၣ်လၢ BBC, VOA, Free Asia တဲကျါန့ၣ်ဘၣ်ဒၣ် အပှၤလၢအဟ့ၣ်လီၤသးဒီးခံကလးဘျဲၣ်ဒီး ပှၤသုးဖိန့ၣ်နီၤ, သုးဖိဒီးပလံာ်ပာ်ဖှိၣ်ခံကလးဘျဲၣ်, ဒီးအသံကျါမး, အသံကျါနီၢ်ဒီဘၣ်လၢၤဝဲလဲၣ်မ့ၢ်ဧါ, စးလၢကီၢ်ပယီၤ ကီၢ်လါဒီတဘ့ၣ်တဒါ ကဆ့ၣ်တဒါ ကယါတဒါ ရၢၢ်ခၢၣ်တဒါ ဆ့တဒါတဒါ ပှၤသံဒီဒူၣ်လံဒီး, အမ့မ့ၢ်လၢအသုးလၢအဃုထၢခဲကျါဒီး ဃုထၢထီၣ်လီၤလိၣ်မးလၢထီၣ်သမါ ကဘၣ်အိၣ်တစိၤသးကျါ ဒုးဖီၣ်ဝဲကျိသိၣ်လိဝဲတသီဒီးလဲၤခးလီၤဒီး တမ့ၢ်သုးနီၢ်နီၢ်ဘၣ် ခးတၢ်တသ့ဘၣ်. အသုးနီၢ်နီၢ်ကျါန့ၣ် တိၢ်လံ အက့ၤကိးဖှိၣ်ဝဲလၢန့ၣ်ပၠံၣ်ဒီးတနီၤဒီးအစံၣ်ဖျိးတနီၤ, ပှၤစံၣ်တုၤလၢပှၤနီၢ်ကဘီယူၤ ပှၤနီၢ်ကဘီထံန့ၣ် ဒွးလၢထီၣ်လံ ကယီကယီန့ၣ် ယဒွးလၢသုးဝါဃံတဖုန့ၣ် ယဆိကမိၣ်လၢယၤတဂၤ သုးဝါဃံတဖုန့ၣ် 2023 အလၢာ်ကဘၣ်တဲာ် ကဘၣ်တဲာ်လီၤ. ဘၣ်မနုၤလဲၣ် အဝဲသ့ၣ်ဟီဒီး ပကတဲလၢတဲာ်ညီညီန့ၣ် တညီဘၣ်လၢခီဖျိသးလၢအဝဲသ့ၣ်တဖၣ်ဟီန့ၣ် ဆီလီၤသးကျၢၤ ဘျီဒီး သုးအနၢ်န့ၣ် အဘျီတစှၤလၢၤ ပယီၤသုးအနၢ်ပှဲၤဘျီလဲၣ် သုတိၢ်နီၣ်ဘၣ်. သုးအနၢ်ဘျီဘျီကညီဖိတူၢ်ဘၣ်ဘျီဘျီ သုးအနၢ်ဘျီဘျီကညီဖိ ခိၣ်နၢ်ဘၣ်တၢ်လံၣ်ဘျီဘျီလီၤ. အဃိန့ၣ်န့ၣ် ယအဲၣ်ဒိးတဲန့ၣ် အဃိန့ၣ်ဒီးမဟါကခံသီသၢသီန့ၣ် မ့ၢ်အီၤလဲၣ် ဟဲလၢယိၤကီၢ် ဟဲလၢယိၤကီၢ်န့ၣ် အဟဲန့ၣ် အရဲၣ်ကျဲၤတၢ်မနုၤလဲၣ် လၢမ့ၢ်အီၤလဲၣ်တချုး ဟဲလၢအပလ့ၣ်ခိၣ်, အပလ့ၣ်ခိၣ်ထံၣ်လိာ်သးဒီးကီၢ်ကၠီၣ်တဲၣ်ပလ့ၣ်ခိၣ်နၢ်သ့ၣ်တဖၣ် လၢအမၤသကိးဒီးဒုၣ်ဒါသ့ၣ်တဖၣ် မ့မ့ၢ်လၢအဝဲန့ၣ် ပကၠီၣ်တဲၣ်ထံဖိကီၢ်ဖိဒီးပကၠီၣ်တဲၣ် ခိၣ်နၢ်လၢအအဲၣ်ဘၣ်ပှၤကညီဖိကျါဒ်ဒီး တဲပၠးဝဲတၢ်ဂ့ၢ်တၢ်ကျိၤန့ၣ် မ့ၢ်ဧါ. နာ်က့န့ၣ် တၢ်သ့ၣ်တဖၣ်တဘၣ်ဘၣ် လီၤလၢတၢ်ကစီၣ်ခဲလၢာ်ခဲဆ့လီၤ. အဝဲန့ၣ် ပၢၤကီၢ်ခိၣ် ကီၢ်ကၠီၣ်တဲၣ်ပၢၤကီၢ်ခိၣ်ဒီး အဝဲန့ၣ် ဝါဃံအပၢၤကီၢ်ခိၣ်ထံၣ်လိာ်သးဘျီန့ၣ် မၤဒ်လဲၣ်, အဝဲမၢဝဲဒၣ်ကီၢ်ဆၢသ့ၣ်တဖၣ် တၢ်ပ့ၣ်ကျဲခဲလၢာ်, ပ့ၣ်ကျဲလၢဖီၣ် PDF ဖိလၢမ့ၢ်ဟဲနုာ်လီၤလၢကီၢ်ဆၢန့ၣ် ပတဲအဒိ ပကကိးထီၣ်တၢ်လီၢ်တတီၤဒ်သိးမဲဆီၣ် အဝဲန့ၣ်တၢ်လီၢ်ၡိး, မ့ၢ်ဟဲနုာ်လၢဖီၣ်, ပှၤမ့ၢ်ဆှၢကျိဆှၢဝါဖီၣ်, ပှၤမ့ၢ်ဆီၣ်ထွဲတၢ်တဒူၣ်န့ၣ်ဖီၣ်, အဝဲသ့ၣ်ရဲၣ်ကျဲၤန့ၣ်, အဃိန့ၣ် ခဲအံၤန့ၣ်လၢကီၢ်ဆၢတကပၤန့ၣ် အါတက့ၢ်လၢသုးဖးသူလီၤ. တီၤဆီဒီတကျါန့ၣ် အါတက့ၢ်လၢပှၤထုးဝဲလံ အါတက့ၢ်လၢသုးဖးသူန့ၣ် ပရဲၣ်လီၤကတၢၢ်လီၤ. နမ့ၢ်လဲၤလီၤလၢညါခီ ပလဲၤပတိလီၤ, ဖဲညါခီသ့ဧါ ဖဲမၤတလါခံလါ ပလဲၤပတိတီၤဆီဒီတကျါဘၣ်တၢ်သုးဝဲလံ, အါတက့ၢ်လၢထးဖးလီၤက့ၤလီၤ. အဃိန့ၣ် တၢ်လၢတမၤမုာ်ပသးန့ၣ် ဝါဃံသ့ၣ်တဖၣ်န့ၣ် အဟဲစၢၤပတၢ်ပှၤ, နီၢ်နီၢ်န့ၣ် ပ KNU ခိၣ်နၢ် ပခိၣ်ပနၢ်မ့ၢ်ဂၢၢ်မ့ၢ်ကျၢၤန့ၣ် မ့ၢ်ဆိၣ်မ့ၢ်တဲာ်န့ၣ် ယိၤန့ၣ် အကဘၣ်ရ့ဆိပှၤ, အတချုးရ့ပယီၤန့ၣ် အကဘၣ်ရ့ဆိပှၤကညီခိၣ်နၢ်, ဘၣ်မနုၤလဲၣ် ပှၤကညီခိၣ်နၢ်မ့ၢ်ဒၣ်ဂၢၢ် ပှၤကညီခိၣ်နၢ်အိၣ်လၢကီၢ်ဆၢ ဒ်သိးဝါဃံသ့ၣ်တဖၣ် သုတဟဲမၤဒၢးကီၢ်ကၠီၣ်တဲၣ်ထံဖိကီၢ်ဖိ သုတဟဲမၤလဲၤအီၣ်ကီၢ်လၢကီၢ်ကၠီၣ်တဲၣ်ပူၤန့ၣ် ပှၤလၢအတြီဆၢတၢ်ဒီးပှၤလၢအတိဆိတၢ်န့ၣ်မ့ၢ်ဒၣ် ပှၤကညီသုးမုၢ်ဒိၣ်လီၤ. ပှၤကညီသုးမုၢ်ဒိၣ်လီၤ. ကညီဖီၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. မ့တမ့ၢ်လၢကညီဖီၣ်စုကဝဲၤသ့ၣ်တဖၣ် မ့ၢ်တအိၣ်ကီၢ်ဆၢဒီး ဝါဃံကျါကဟဲတုၤလၢအယိာ်ထဲယၤလီၤ ယဆိကမိၣ်န့ၣ်. အဃိန့ၣ် တၢ်လၢယတဲဟီန့ၣ် တၢ်လၢပလဲၤခီဖျိဘၣ်ဒီးတၢ်လၢပသ့ၣ်ညါဘၣ်. အဃိန့ၣ် ဝါဃံသ့ၣ်တဖၣ်န့ၣ် အခဲအံၤအဝဲကျဲၤတၢ်ဖးထီလၢသုပာ်သူၣ်ပာ်သးလၢညါဟီယတဲတဘျီ မ့ၢ်အီၤလဲၣ်တဲဝဲဒၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်န့ၣ် ပကလဲၤဒုးအီၤလိၤလိၤန့ၣ် နဒုးတနၢၤဘၣ်. နဒ်သိးကနၢၤအဂီၢ်န့ၣ် နဘၣ်လဲၤတရံးလၢအလီၢ်ခံ, လၢအလီၢ်ခံဒီးပှၤလၢအဆီၣ်ထွဲလၢကျိလၢဝး ပှၤလၢအပှ့ၤစၢၤလၢကျိလၢဝး ဒီးပှၤဆါန့ၢ်အီၤသ့ၣ်တဖၣ်န့ၣ် နဘၣ်လဲၤပ့ၢ်ဝဲကျဲ. အဃိန့ၣ် အခဲန့ၣ် အဝဲသ့ၣ်နထံၣ်မ့ၢ်အီၤလဲၤဟဲနုာ်လီၤ ရဲၣ်ကျဲၤတၢ်, လဲၤလၢကီၢ်ဆၢ ကွၢ်လၢအဘူးဒီးကီၢ်ဆၢ လဲၤလၢသရူးကီၢ်ဆၢ လဲၤလၢ ဖဲလဲၣ်ဖဲလဲၣ်ဖဲလဲၣ်န့ၣ် ဟးပ့ၢ်ဝဲကီၢ်ဆၢဒ်သိးပှၤသုတဆါန့ၢ်တၢ်ချံတၢ်သၣ်တၢ်စုကဝဲၤတဂ့ၤ. အဟးတဲဝဲသ့ယဲ တဲဝဲဒၣ်လၢသုမ့ၢ်ဆါန့ၢ်တၢ်စုကဝဲၤန့ၣ် အကက့ၤမၤတၢ်ဒီးလၢကီၢ်ပူၤ, မ့ၢ်မၤတၢ်ဒီးလၢကီၢ်ပူၤန့ၣ် နၤဒီးယၤပမၤသကိးမုၢ်ကျိၤဝဲၤတညီလၢၤဘၣ်. ထံဆၢကီၢ်ဆၢန့ၣ်ကပ့ၤ, ဘျီန့ၣ် နဲနလဲၤဆါန့ၢ်တၢ်ဖိတၢ်လံၤဒီး ပှ့ၤတသ့ ယဲယဆါနၤဒီးဆၢတသ့, အဝဲသ့ၣ်တဲဝဲကန့ၣ် ဘျီန့ၣ် ကီၢ်လၢအဘူးဒီးကျါဒီး စီးပွားရေးသမားဧဲ, စီးပွားရေးသမားဒီး အဝဲခဲအံၤနၤဝဲလဲၣ် သးမူကဲဒိၣ်လၢမၤလဲၤကးညၣ်လၢနီၤ, မူကဲဒိၣ်လၢဝဲကးညၣ်လၢလီၤ. အဃိန့ၣ်ဒီး လၢညါခီဒီးတၢ်ကပာ်လုၢ်ပာ်ကဲဝဲနၤန့ၣ် နကဲပှၤကညီတၢ်ကရၢဘၣ်ဆၣ်န့ၣ်က့ခဲဘျီဒၣ် ပှၤတပာ်နၤထီၣ်ထွံၣ်တဒုဒီး တဘၣ်တီၤအဖီၣ် ပှၤဖီၣ်နပှၤကိးမုၢ်နံၤ, အဖီၣ်နပှၤကိးမုၢ်နံၤ နလုၢ်ရ့ၣ်ကိးမုၢ်နံၤ နက့ကွၢ်နက့အါန့ၣ်မ့ၢ်ဧါ. အဃိန့ၣ် ယအဲၣ်ဒိးတဲလၢ ခိၣ်နၢ် ကညီဒီကလုာ်ခိၣ်နၢ်စးဒီး ယကိးလၢကညီဒီကလုာ်ခိၣ်နၢ်ဘျီန့ၣ် ပာ်ကၠီပျံၤလီၤ. KNLA, KNDO, KTA, KTLA မ့ၢ် DKBA, PC အပာ်ကၠီလီၤ. နီၢ်နီၢ်န့ၣ် ပဖိပလံၤလၢအလံာ်တအိၣ်လဲၢ်တအိၣ် အဘၣ်တိၢ်ထီၣ်တိၢ်လီၤလၢကီၢ်ဆၢကျါန့ၣ် မ့ၢ်တဘၣ်ဃးန့ၣ် မ့ၢ်တိၢ်နီတစဲးတဂ့ၤ. တိၢ်ဒီးပှၤဖီၣ်လီၤ, ပှၤဖီၣ်လဲၤရ့လီၤ. နလဲၤရ့ဘျီဘျီကလီကလီ အစ့အကလီကလီ နက့ၤဒိးပှၤသုးဖိလၢန့ၣ် သ့တဘျုးသီဒီး မ့ၢ်ဧါ. အဃိန့ၣ် ပှၤဖီၣ်မ့ၢ် နၢ်ဟူဒီးယံာ်ဘၣ်သးတမုာ်ဘၣ်, မ့ၢ်ဖီၣ်ပျံၤလၢပျဲထီပျဲလီၤ ဟးထီၣ်လီၤသ့လီၤကန့ၣ်လီၤ ယဆိကမိၣ်တဘၣ်ဘၣ်. ပှၤထံပှၤကီၢ်တဘၣ်ဟးတဘၢန့ၣ်ယါယမ့ၢ်နီၤ, ယိၤဖီၣ်န့ၣ်တဲလၢယိၤတၢ်ကမၣ်တသ့ဘၣ်. ပှၤထံပှၤကီၢ်အိၣ်ဒီးတၢ်သိၣ်တၢ်သီ, နလဲၤဒီးနလံာ်တအိၣ်ဒီးပှၤဖီၣ်. အဃိန့ၣ်န့ၣ် အသးဖးဂ့ၤဒံး ကီၢ်ကၠီၣ်တဲၣ် သုးသ့ၣ်တဖၣ် ကီၢ်ကၠီၣ်တဲၣ်ပလံၤတဂၤသးဂ့ၤဒံး အဖီၣ်နၤန့ၣ်က့န့ၣ် မ့ၢ်နလဲၤရ့ပျၢ်ဂ့ၤ, မ့ၢ်ဝဲလၢဝါဃံဖီၣ်နၤမး နကဲအသးဘံလၢဆၣ်လၢာ်လီၤ. အဃိန့ၣ် ယအဲၣ်ဒိးတဲမၤဃံထီၣ်က့ၤ သိၣ်ဒူအတၢ်လဲၤတၢ်က့ၤတၢ်ဖံးတၢ်မၤဒီး ပှၤတနီၤနီၤန့ၣ် အတဘၣ်ဃူဘၣ်ဃးနာ်က့န့ၣ် ပှၤမ့ၢ်ချုးန့ၣ် ဘျီကိးထီၣ်လိာ်သုးခိၣ်ဂၤန့ၣ် မ့ၢ်သုးရၣ်မ့ၢ်သးပျဲၢ် အဲၣ်သးသုးခိၣ်တဂၤန့ၣ် သးဒ်န့ၣ်အိၣ်. အဃိန့ၣ် ယအဲၣ်ဒိးတဲလၢမၤဂၢၢ်မၤကျၢၤဒီးမၤဘၣ်ဂ့ၤတၢ်တခါန့ၣ်တက့ၢ်. ဘၣ်မနုၤလဲၣ်န့ၣ် အါစုအါဘျီန့ၣ် မၤကန့ၣ်ယံာ်ဘျီန့ၣ် တၢ်ရ့လိာ်မုာ်လိာ်ဒီးကီၢ်ကၠီၣ်တဲၣ်ပဒိၣ် ကီၢ်ကၠီၣ်တဲၣ်ထံဖိကီၢ်ဖိ ကီၢ်ကၠီၣ်တဲၣ်သုးမုၢ်သံၣ်ဘိပလံၤတဖၣ်န့ၣ် ကဲတၢ်ကီတၢ်ခဲတခါယံာ်လၢအဝဲအဂီၢ် ဖီၣ်တမုာ်အဘၣ်ဖီၣ် ဖီၣ်တသ့အဘၣ်ဖီၣ်ကန့ၣ်အိၣ်. အဃိန့ၣ် ပနၢ်ပၢၢ်ကစီဒီလီၤ. ပနၢ်ပၢၢ်ကစီဒီနီၤနီၤန့ၣ် လၢပပှၤတပၤအနာ်က့ၤ လၢပပှၤကညီတပၤအနာ်က့ၤ အနာ်မ့ၢ်လိၤန့ၣ် တၢ်တမၤသးကန့ၣ်ဘၣ်. အဃိန့ၣ် ယအဲၣ်ဒိးတဲက့ၤ ပှၤအဲၣ်ပှၤအိၣ် ပှၤဆါမဲာ်ပှၤအိၣ်, ပှၤအဲၣ်ပှၤအိၣ် ပှၤဆါမဲာ်ပှၤအိၣ်. ခီဖျိလၢသုမၤဆါမဲာ်သုသးဒီးပှၤဆါမဲာ်လီၤ. ပမ့ၢ်မၤလီၤအဲၣ်သးခဲလၢာ်န့ၣ် ပှၤအဲၣ်သုခဲလၢာ်လီၤ. ယအဲၣ်ဒိးတဲကန့ၣ်လီၤ. တဲဒ်အဂၤတဂၤဘၣ်ဘၣ်. ပဝဲပကဲပှၤကညီဖိ ပက့ၤရ့ဘၣ်သးပလံၤဧါ မ့ၢ်ပရ့ထါဖးယိၤဧါ အအဲၣ်ပှၤကိးဂၤဒဲးလီၤ. ပှၤကွဲအီၣ်ပှၤမ့ၢ်ကွဲမံပှၤ ဟးကွဲလိာ်ကွဲထီၣ်ပှၤအီၤဒီး မ့ၢ်ဧါ. ဘၣ်ဆၣ်န့ၣ် နဟးပိာ်ပှၤ ပှၤနာ်က့ၤခံဘျီ ပှၤပာ်နၤနာ်က့ၤစရီတဘ့ၣ်ဃီလီၤ. လိၤလိၤပှၤဖီၣ်နၤ ပှၤစှီၤနၤလီၤ. အဃိန့ၣ် ယအဲၣ်ဒိးတဲကန့ၣ်လီၤ. အဃိန့ၣ်ခဲအံၤန့ၣ် သ့ၣ်နီၣ်ဘၣ်ပသိၣ်ဒူ ကီၢ်သူလ့ၤသုးမုၢ်ဒိၣ်လၢသုးကီၢ်စဲၣ်ဝါနုာ်လီၤဝဲဒၣ်လၢကၠိၣ်ဒိလၢ လဲၤနုာ်လီၤကဆှံဝါဃံသ့ၣ်တဖၣ်တၢ်လီၢ်, ဒီးပသုး KNLA မ့ၢ်ဂ့ၤ, ပ KNDO မ့ၢ်ဂ့ၤ, သုးမုၢ်သံၣ်ဘိလၢအထီဒါသုးမီၤစိရိၤဒီးနုာ်လီၤမၤသကိးတၢ်သ့ၣ်တဖၣ်န့ၣ် ဃ့ဘါထုကဖၣ်လၢအဂီၢ်သ့ၣ်, အဝဲသ့ၣ်တဖၣ်စ့ၢ်ကီးမ့ၢ်ဒၣ်ထံကီၢ်ပှၤကလုာ် ပဂံၢ်ပဘါလီၤ. KNDO ပဂံၢ်ပဘါ, KNLA ပဂံၢ်ပဘါ, ပကီၢ်ဂၢၤကီၢ်ပဂံၢ်ပဘါ, ဒီးပပှၤကလုာ်ဒီးအဝဲကီၢ်သူလ့ၤသုးမုၢ်ဒိၣ်က့ပၢၢ်ဖုန့ၣ် ပဂံၢ်ပဘါလီၤ. တမ့ၢ်ပဒုၣ်ပဒါဘၣ်, တမ့ၢ်အထီဒါပှၤဘၣ်. ထီဒါသုးမီၤစိရိၤနဘၣ်သးခု, မ့ၢ်က့ၤထီဒါနၤဒ်တၢ်ဒဲးဘးဒိၣ်ဝဲန့ၣ်, အဃိယအဲၣ်ဒိးတဲတခါလၢအထီဒါက့ၤသုးမီၤစိရိၤအဃိန့ၣ် ပဘၣ်သးခု ပဆၢဂ့ၤဆၢဝါဝဲသ့ၣ်ဒိၣ်မး, ပပှၤကလုာ်လၢအထီဒါသုးမီၤစိရိၤခဲလၢာ်န့ၣ် အဲၣ်အီၤလၢာ်သးဒီဖျၢၣ်, ထုကဖၣ်လၢအဂီၢ်လၢာ်သးဒီဖျၢၣ်, ဘၣ်မနုၤအဃိလၢဘၣ်ထီဒါလဲၣ်, အလိၣ်ဘၣ်ဝဲလၢနၤဒီးယၤပကအိၣ်ဘၣ်ဒီးပထံပကီၢ် self determination, လိၣ်ဘၣ်ဝဲဒၣ် new generation ဖိမုၣ်ဖိခွါလၢခံတစိၤန့ၣ် သုတကဲဘၣ်လၢပှၤကုၢ်ပှၤဂၤ, သုတဟးစံၣ်ဖျိးဒီးပှၤထံပှၤကီၢ်, သုတဟးကဲလၢခိတၢ်ဒီး, သုတဟးကဲလၢ ပှၤဟံၣ်ပ ပှၤမၢကဲကုၢ်အီၤလၢတဂ့ၤအဂီၢ်န့ၣ် အဝဲသ့ၣ်တဖၣ် အတၢ်မံမီၢ်ကန့ၣ် ဒုးဒၣ်တူၢ်သံသး သံ, ပပှၤကလုာ်န့ၣ် ပတၢ်သုးမုၢ်ဒိၣ်န့ၣ် သံကိးမုၢ်နံၤလၢတၢ်ဒုးတၢ်ယၤအဃိ ဒီး နဝဲလီၤသးလၢထံဧါ, နဝဲလီၤသးလၢထံနဘၣ်ကၠီလီၤ, လၢနဘၣ်နဘၣ် နာ်က့န့ၣ် ဝဲဃံဒုးတၢ်ဒဲးဘးဒိၣ်အါကဲး ဝဲပပှၤကညီန့ၣ် တၢ်ချံတၢ်သၣ်မ့ၢ်တလၢပှဲၤဘၣ်ဆၣ် တၢ်ဆိၣ်ဂ့ၤဘၣ်အီၤ, ကဘီယူၤဟဲခးပာ်သုးကံပူၤန့ၣ် ခးမုၢ်တြီၢ်ကီၢ်ရ့ၣ်မဟါသံဘျါခံဘ့ၣ်လီၤမ့ၢ်ဧါ. အဃိန့ၣ်တၢ်ဆိၣ်ဂ့ၤလဲၤလဲၤလီၤ. တၢ်ဝဲန့ၣ်တၢ်ထုကဖၣ်စိကမီၤလီၤ. စံးဘျုးဘၣ် ယပှၤကလုာ် မုၣ်ကမဲဖိဃဲဒီးပှၤခိၣ်ပှၤနၢ်ခဲလၢာ်လၢသုဃ့ထုကဖၣ်လၢသုပှၤကလုာ်လၢဒုးတၢ်သ့ၣ်တဖၣ်အဂီၢ်န့ၣ် တစံးဘျုးသုတအိၣ်ဘၣ်. အဲၣ်ဒိးစံးဘျုးသုလၢသးဒီဖျၢၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲး, မ်ဆိၣ်ဂ့ၤသုကိးဂၤဒဲး, ပပှၤကလုာ်ကအိၣ်ဃူအိၣ်ဖိးက့ၤအဂီၢ် လၢကညီနီၣ်တယၢ်တဘ့ၣ်ဃီအဖီလာ်န့ၣ် နမူဒါအိၣ် ယမူဒါအိၣ် နမ့ၢ်ပှၤရ့ဒိၣ် ယမ့ၢ်ပှၤရ့ဒိၣ် ပကမၤသကိး, ပပှၤကလုာ်ဒုးကဘၣ်အိၣ်ဃူအိၣ်ဖိးတခီလီၤ. တအိၣ်ဃူအိၣ်ဖိးတသ့ဘၣ်. မ့ၢ်အိၣ်တလိၣ်တပိၢ်ဒဲဒုန့ၣ် ပှၤတဲဝံၤလံ, အူကွဲးန့ၣ်မ့ၢ်တၢ်မနုၤအဖှဲး, အူကွဲးန့ၣ်လၢန့ၣ်တပာ်ဖှဲးလၢပှၤတဲဝံၤလံ, ဘၣ်ဆၣ်န့ၣ် ယတပာ်လၢယနၢ်ပူၤဘၣ်. ယတပာ်လၢယနၢ်ပူၤဘၣ်. ယမ့ၢ်ပာ်လၢယနၢ်ပူၤန့ၣ် ယကပှၤကလုာ်အတၢ်မၤ ယကမၤကလဲၣ်, ယကမၤကလဲၣ်. အဃိန့ၣ် ယပှၤကလုာ်ခဲလၢာ်ခဲဆ့လၢ အမ့မ့ၢ်ပှၤကညီဒီးအမၤတၢ်လၢပှၤကညီတၢ်မၤ ယအိၣ်ပိာ်ခဲလၢာ် ယအဲၣ်ခဲလၢာ် ယမၤစၢၤခဲလၢာ်လီၤ. ပှၤလၢယမၤသ့ ယမၤသ့, DKBA မ့ၢ်ဂ့ၤ, PC မ့ၢ်ဂ့ၤ, KTLA မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ဂၢၤကီၢ်ပၢၤကီၢ် ခဲလၢာ်ခဲဆ့န့ၣ် ယသ့ၣ်ညါလၢမ့ၢ်ယပှၤကလုာ်, သ့ၣ်ညါလၢမ့ၢ်ယပှၤကလုာ်အဃိန့ၣ် ကွၢ်လၢယကမၤစၢၤ ယမၤစၢၤလီၤ. ဝဲပှၤန့ၣ် တၢ်ကရၢကရိလၢမ့ၢ်ဝဲဒၣ် တၢ်ကရၢကရိသဘျ့လီၤ. တၢ်ကရၢကရိသဘျ့န့ၣ် ကွၢ်လၢပမၤစၢၤ မၤစၢၤသ့လီၤ. မတၤမၤတြီပှၤတသ့ဘၣ်. ပထံၣ်မုၣ်ကမဲဖိဃဲဒီး ပဘၣ်မၤစၢၤလီၤ. ပထံၣ်ပှၤလီၤဒ့လီၤတီၤကျဲကပၤဒီး ပဘၣ်မၤစၢၤလီၤ. အဝဲန့ၣ်ကညီအဲၣ်ကညီလိၤလိၤလီၤ. ကညီအဲၣ်ကညီလိၤလိၤလီၤ. ထဲတမံၤလၢပမၤဃူမၤဖိးပသးဒီးပယီၤမ့ၢ်သ့န့ၣ် ပပှၤကလုာ်လီၤလီၤမလီၤဖးန့ၣ် ပမၤဃူမၤဖိးဘၣ်သ့ဒိၣ်ဒ်န့ၣ် ယအဲၣ်ဒိးတဲန့ၣ်လီၤ. အခဲန့ၣ် ပလီၢ်ကီပထံပကီၢ်ဧါ, လီၢ်ကီ, ပလီၢ်ကီလၢပအိၣ်ဒီး power ဧါ, လီၢ်ကီ, ပလီၢ်ကီလၢပပဒိၣ်ပှၤမ့ၢ်လဲၤတဲတၢ်ဒီးပယီၤပဒိၣ်န့ၣ် ပယီၤပဒိၣ်ကဘၣ်မၤစဝဒံ စဝဒံဒီးဘၣ်ငိၣ်လီၤခိၣ်န့ၣ် ပလီၢ်ကီဧါ, ပလီၢ်ကီ, ပမ့ၢ်လီၢ်ကီန့ၣ် ပဘၣ်ဃူအိၣ်ဖိးလီၤ. ပမ့ၢ်လီၢ်ကီန့ၣ် KNLA, KNDO, KTLA, DKBA, PC ဒီး BGF တနီၤလၢအသးလီၤဝဲညါ ဟဲက့ၤပာ်ဖှိၣ်မၤသကိးက့ၤတၢ်, ဟဲက့ၤအိၣ်လၢကညီနီၣ်တယၢ်တဘ့ၣ်ဖီဃီလၢ ရူးသကိးကီၢ်ခိၣ်ဘၣ်အူကၠံအတၢ်ကတိၤလွံၢ်ထံၣ်, follow သကိးတၢ်သိၣ်တၢ်သီလၢ constitution တၢ်ဆၢလီၤပာ်လီၤ လဲၤဒ်န့ၣ် ပကန့ၢ်တၢ်မၤနၢၤတကွၢ်တၢၢ်လီၤ, တန့ၢ်တသ့ဘၣ်. အဃိန့ၣ် ယအဲၣ်ဒိးတဲဘၣ်စၢၤပှဲၤအံၤဒီး ယကတဲအါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤလၢအဘၣ်ဃးလၢပယီၤနီၣ်ဟးထီၣ်ဝဲဒၣ် ထံဖိကီၢ်ဖိလၢဝ့ၢ်တကူၣ်သ့ၣ်တဖၣ်န့ၣ်လီၤ. တၢ်ဘျုးယကဆဲးလဲၤအီၤ ဒီးဃ့ကညးလၢခိၣ်နၢ်သရၣ်သမါ ဒိကနၣ်အီၤ ဝံသးစူၤ share ပကမၤသကိး ပပှၤကလုာ်ဃူဖိးတသ့ဘၣ်ဒ်တမ့ၢ်အလီၢ် ကဘၣ်သဃူတခီလီၤ. မ့ၢ်ဧါ, ကညီအဲၣ်ကညီဒီးကဘၣ်တုၤဝဲက့ၤ မ့ၢ်ဧါ. ပကဘၣ်အိၣ်ဖှီၣ်သံယာ်ဂီၤ ပကဘၣ်အိၣ်ညီဒ်သိးထံတအိၣ်ကီၢ်တအိၣ် ပှၤဆိၣ်ဝဲဒီးဘၣ်တူၢ် ပှၤဃါဝဲဘၣ်တူၢ် ဘၣ်ဟးအီၣ်မ့ၤဒီးပှၤဟံၣ်ပှၤဃီမဲာ်ထံမဲာ်နိန့ၣ် တသ့ဘၣ်, တသ့ဘၣ်. ပကဘၣ်န့ၢ်ထံကီၢ်န့ၣ် လီၤတံၢ်ဃါမနုၤန့ၣ် ကဘၣ်န့ၢ်လီၤန့ၣ် ယအဲၣ်ဒိးတဲကနီၤ. အဃိန့ၣ်ဒီး ယကတဲအါထီၣ်က့ၤဘၣ်ဃးဒီးဝါဃံသ့ၣ်တဖၣ်နီၣ်ဟးထီၣ်ပှၤကညီလၢဝ့ၢ်နီၤ. ဒီးခဲအံၤပကကွၢ်ကဒါက့ၤလၢအဝဲလၢခူလၢဝ့ၢ်တကပၤစ့ၢ်ကီးနီၤ, လၢဝ့ၢ်တကူၣ်အကိးလၢ မယါကိယၤကွဲးသိနီၤ, ကဝီၤဒ့ 3 ကဝီၤဒ့ 1 န့ၣ် မဟါတနံၤ အသီ 20, 21 သီန့ၣ် အခဲအံၤန့ၣ် မၤဒၢးထံဖိကီၢ်ဖိ မ်ထံဖိကီၢ်ဖိဟးထီၣ်ဝံၤလၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ်, အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဃာ်လၢ 1982 ဒီးတုၤခဲအံၤန့ၣ် အိၣ်လၢအနံၣ် 40 လံ. အနံၣ် 40 န့ၣ် အဝဲသ့ၣ်ဘၣ်သုးလီၢ်သုးကျဲလၢသတူၢ်ကလာ်န့ၣ် အခီပညီကလဲၣ် သုးမီၤစိရိၤသ့ၣ်တဖၣ်အံၤ, သုးမီၤစိရိၤသ့ၣ်တဖၣ် မ့မ့ၢ်ပှၤလၢအအဲၣ်ထံဖိကီၢ်ဖိ မ့မ့ၢ်ပှၤလၢအတီဒီးထံဖိကီၢ်ဖိဒီး အဲၣ်ကလုာ်ဒူၣ်န့ၣ် အတကြၢးမၤဒ်ဘၣ်. ဘၣ်မနုၤဃိအကဘၣ်မၤလဲၣ် ဖဲတၢ်လီၢ်ဒ်န့ၣ်တဖၣ်န့ၣ် အါတက့ၢ်ပှၤကညီဖိအိၣ်အါက့ၢ်, အဃိန့ၣ် အဆီၣ်ဘံၣ်ဆီၣ်ဘၢပှၤကညီဖိ, ဒ်သိးမယါကိ အဝဲန့ၣ် ကဝီၤဒ့ 3 န့ၣ် ပှၤဟံၣ်နီၣ်ဂံၢ်န့ၣ် အိၣ်ဝဲဒၣ် 150, ပှၤနီၣ်ဂံၢ်အီၤန့ၣ် ကအိၣ်လၢ 1000 ဘျဲၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် ဝါဃံအတၢ်ဖံးတၢ်မၤလီၤနီၤ, ဝါဃံအတၢ်ဖံးတၢ်မၤလီၤ. ပသမၢအလီၢ်တအိၣ်ဘၣ်. အထံဖိကီၢ်ဖိဒၣ်လဲာ်လၢအိၣ်လၢခူလၢဝ့ၢ်မၤဘၢမၤတဘၢဘၢအံၤ, ဒီးနီၣ်ဟးထီၣ်ဝဲကဘၣ်ဟးထီၣ်လၢအချ့ မ့ၢ်တဟးထီၣ်ဘၣ်န့ၣ် ကဘၣ်တၢ်ဖီၣ် ကဘၣ်တၢ်ကၢအီၤဒီးပှၤလၢအဒိတၢ်ဂီၤသ့ၣ်တဖၣ်စ့ၢ်ကီး တၢ်န့ၢ်ဝဲလၢဃိာ်အိၣ်ဖီၣ်န့ၢ်ဝဲ. အဃိန့ၣ် တၢ်လၢပအဲၣ်ဒိးတဲခဲအံၤန့ၣ် ဝါဃံသ့ၣ်တဖၣ်မ့ၢ်မၤပှၤတဘၢဘၢအံၤမးန့ၣ် လၢပထံပလီၢ်ကီၢ်ပူၤကညီကီၢ်စဲၣ်န့ၣ် အဟဲထီၣ်မၤပှၤ ဟဲဒွဲၣ်အူပဟံၣ်ပဃီဒီးဟဲခးသံပထံဖိကီၢ်ဖိန့ၣ် တမ့ၢ်တၢ်သီလၢာ်လၢအဝဲသ့ၣ်အဂီၢ်လၢၤဘၣ်. အဃိန့ၣ် ပပှၤကလုာ်ခိၣ်နၢ်ခဲလၢာ်ခဲဆ့ ဝါဃံအတၢ်မၤအံၤ ပတူၢ်လိာ်ကသ့ဧါ. ဝါဃံအတၢ်မၤအံၤ ဟဲထီၣ်လၢပတၢ်လီၢ်တၢ်ကျဲ ပတမၤ ပတဒုးအံၤအီၤဒီး ပတမၤ ပတဒုးကဲထီၣ်သးဘံလါန့ၣ် အိၣ်ကကဲဧါန့ၣ် ယအဲၣ်ဒိးတဲကန့ၣ်လီၤ. ဒီးမဟါကတယံာ်တမီၢ်န့ၣ် အဝဲ မဟါတနံၤလီၤ. အဝဲစ့ၢ်ကီးလၢကီၢ်ပယီၤတၢ်လီၢ်တဘျုးတီၤအပ့ၢ်ဝဲဒၣ်ပှၤဒီမီတီၤတုၤကျါနီၤ motorcycle န့ၣ် ဘၣ်မနုၤလဲၣ် ပှၤဒီမီတီၤတုၤ motorcycle သ့ၣ်တဖၣ်န့ၣ် ဒီးချ့ဒီးတၢ်ခးသံအီၤအိၣ် အတၢ်မၤသံအီၤအဃိန့ၣ် ခဲအံၤအထုးထီၣ်တၢ်ကလုၢ်ဒီဒူၣ်ဒ်သိးလၢဝ့ၢ်တကူၣ်တကပၤန့ၣ် လၢအ့စ့ၣ်တကပၤန့ၣ် ဒီမီတီၤတုၤတန့ၢ်လၢၤဘၣ် ဒီးတၢ်လီၢ်တဘျုးတီၤဒီမီတီၤတုၤတန့ၢ်လၢၤ ပဒိးန့ၣ်မ့ၢ်ထံၣ်န့ၣ်ကဖီၣ်ဝဲ က့ၤဝဲတၢ်ကမၣ် ကဒုးလီၤဝဲလၢဃိာ်ပူၤ အဃိတၢ်အိၣ်သးဒ်သ့ၣ်တဖၣ်န့ၣ် ကီၢ်ပယီၤဝါဃံသ့ၣ်တဖၣ်အမၤန့ၣ်အတၢ်ပညိၣ်မနုၤလဲၣ် အတၢ်ပညိၣ်ဒ်သိးဝဲဒၣ် ပှၤသုတဆၣ်တၢ်ပၠးလၢအီၤတဂ့ၤ ပှၤသုတထီဒါအီၤလၢၤတဂ့ၤ အဃိနီၢ်ဟးဝဲကဲဘျီဒီး တုၤမ့ၢ်ပှၤနီၢ်ဟးဒီးကဲဘျီ နဘၣ်ဃိလီၤဟံၣ်ဃိလီၤဃီ နမၤဒီး COVID-19 တၢ်ဆူးတၢ်ဆါဒီး အီၣ်တအိၣ်အီတအိၣ်ဘၣ်ဃုအဃၣ်အဃိန့ၣ် နက့ၤထီဒါသုးမီၤစိရိၤကသ့ဧါ ဒီးပှၤဖှီၣ်ဖိယာ်ဖိလဲၣ်လဲၣ်ဒီး အဝဲသ့ၣ်န့ၣ် အတၢ်ကူၣ်ကန့ၣ် အဃိန့ၣ် အမၤဝဲဒ်သိးပှၤသုတထီဒါအီၤတဂ့ၤ ပှၤကဘၣ်ဃိလီၤဟံၣ် ပှၤကဘၣ်ဘှီဒၢး ပှၤကဘၣ်ကတီၤတၢ်အိၣ်ဆူၣ်အိၣ်ချ့အဃိန့ၣ် ပှၤထီဒါသုတအိၣ်လၢၤတဂ့ၤအီၤန့ၣ် အကူၣ်ကျဲကလဲၣ်လဲၣ်လီၤ ဝါဃံအတၢ်ကူၣ်န့ၣ် တၢ်ဝဲန့ၣ်မ့ၢ်ဒၣ် တရံးဆၣ်တၢ်မၤလီၤ. အဃိန့ၣ် တၢ်လၢ ယတအဲၣ်ဒိးတဲအီၤန့ၣ် ယဘၣ်တဲလီၤ ပှၤကွၢ်တန့ၢ်လၢၤဘၣ်. နမ့ၢ်ကနၣ်လၢတၢ်ကစီၣ်တဘျုးခါန့ၣ် ဝါဃံအတၢ်မၤဒ်လဲၣ်လဲၣ်လီၤ. နကွၢ်ကဒီးလၢ ပကညီကီၢ်စဲၣ်အပူၤန့ၣ် တၢ်ဒုးကဲထီၣ်ကိးမုၢ်နံၤ တၢ်ဒုးကဲထီၣ်ကိးမုၢ်နံၤလီၤ. ဒ်သိးယတဲပကလီၤ သုးခိၣ်ဝဲၢ်စ့ဝါလၢနတကပၤန့ၣ် တဂီၤအံၤန့ၣ် ခးဒီဂီၤလၢစးလၢ January တုၤခဲန့ၣ် ပိာ်ဒံးလီၤ. ပိာ်ဒံးလီၤ. ဒီးအဝဲသ့ၣ်တဖၣ်န့ၣ် ကဟဲလူၤဝဲစ့ၢ်ကီးလၢအဝဲ အကဟဲလူၤဝဲလၢ ကဘီယူၤန့ၣ် ကဟဲလူၤဝဲလၢအပှၤန့ၣ် ဟဲတဘူၣ်လၢၤဘၣ် ဟဲမၤနၢၤလၢကျိလီၤမ့ၢ်နီၤ. အဃိန့ၣ် ဒီးတံၤဒီးသကိးဖိခဲလၢာ်ခဲဆ့ ကွၢ်ဒီးသ့ၣ်ညါမ့ၢ်နီၤ. တၢ်တခါအံၤန့ၣ် တမ့ၢ်တၢ်လၢအဘၣ်လၢၤဘၣ်. ဒီးတၢ်တခါအံၤန့ၣ် ဝါဃံသ့ၣ်တဖၣ် ပတကြၢးရ့လၢၤဘၣ်. ဝါဃံသ့ၣ်တဖၣ်န့ၣ် ကြၢးဟးထီၣ်ကွံာ်လၢပကညီကီၢ်စဲၣ် လၢာ်လၢာ်ဆ့ဆ့လံန့ၣ် မ့ၢ်အံၤတၢ်အဲၣ်ဒိးတဲလၢခံကတၢၢ်လီၤ. မ်ယွၤဆိၣ်ဂ့ၤယခိၣ်ယနၢ် ဒီးယပှၤကလုာ်ထံဖိကီၢ်ဖိလၢဟီၣ်ခိၣ်ချၢခဲလၢာ် ပပှၤကလုာ်အတၢ်တူၢ်ဘၣ်အံၤတမ့ၢ်ခဲလၢာ်ဘၣ်. ပပှၤကလုာ်အတၢ်တူၢ်ဘၣ်အံၤ 70 ဘျဲၣ်လံ. ပမ့ၢ်တအိးထီၣ်ထးခိၣ် ပမ့ၢ်တဂဲၤပျုၢ် ပမ့ၢ်တဂဲၤဆှးလၢၤဘၣ်န့ၣ် လၢခံန့ၣ်ကလီၤမၢ်လီၤ. လၢခံန့ၣ်ကလီၤမၢ်လီၤ. ဒီးပကွၢ်ပခိၣ်ပနၢ်တနီၤစ့ၢ်ကီး လီၤဘျၢစ့ၢ်ကီးလၢတၢ်ဖံးသကိးမၤသကိးအပူၤ. အဃိန့ၣ် တၢ်သ့ၣ်တဖၣ် တမ့ၢ်လၢပသးဆါပခိၣ်ပနၢ်ဒီး ပတအဲၣ်ပခိၣ်ပနၢ်တမ့ၢ်ဘၣ်. ပအဲၣ်ကစီဒီ ဘၣ်ဆၣ်နာ်န့ၣ် အတၢ်လဲၤကျဲတဘၣ်န့ၣ် ပဘၣ်တဲတဘၣ်ဘၣ်. ဒီးအတၢ်လဲၤကျဲန့ၣ်တလိၣ်ဘၣ် ပဘၣ်တဲတလိၣ်ဘၣ်. ဒ်ကွၢ်နကွၢ်ဒ်သိးသုးက့သၢခးဒီနံၤ သုးက့ခံ သုးက့တဘျုးဘ့ၣ်ခးလံ. အဃိတၢ်သ့ၣ်တဖၣ်အံၤ ပဘၣ်ဆၢထၢၣ်ဃူဃူဖိးဖိးလီၤ. ကီၢ်သူလ့ၤသုးမုၢ်ဒိၣ်အရ့ဒိၣ် အဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အရ့ဒိၣ်, KNDO အရ့ဒိၣ်, ဒီးပှၤကညီဖိခဲလၢာ် ထံဖိကီၢ်ဖိခဲလၢာ်အရ့ဒိၣ်, ကမျၢၢ်ခဲလၢာ်အရ့ဒိၣ်, ပပှၤခဲလၢာ်မ့ၢ်ဆၢထၢၣ်ဒီးမ့ၢ်ထီဒါသုးမီၤစိရိၤန့ၣ် မ့ၢ်ပှၤရ့ဒိၣ်လီၤ. အဃိန့ၣ် ပအဲၣ်ဒိးအိၣ်ဒီးထံပကီၢ်, ပမ့ၢ်အိၣ်ဒီးထံပကီၢ်န့ၣ် ပဃ့လံ ပဃ့တန့ၢ်ဘၣ်, ပဘါထီၣ်လံ ဘါထီၣ်တန့ၢ်ဘၣ်. အဃိန့ၣ် လၢခံကတၢၢ်န့ၣ် အိၣ်ဒၣ်ပဘၣ်ဒုးန့ၣ်လီၤန့ၣ် ယအဲၣ်ဒိးတဲယဲနီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.